လၢတမူတကိးသ့ၣ်တဖၣ် တဂီၤညါ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါသ့ၣ်တဖၣ်အမံၤအသၣ်နီၤ. ပှၤတိခိၣ်တဂၤန့ၣ် တၢ်တဒူၣ်အံၤန့ၣ် အဝဲဆှၢဃီၤဝဲဒၣ်တၢ်မၤစၢၤအိၣ်ဝဲဒၣ်ခဲလၢာ်န့ၣ် လွံၢ်ဂၤနီၤ. တိခိၣ်တဂၤန့ၣ် ကိးဝဲဒၣ်မံၤလၢနီဖိ မၤစၢၤဝဲ 450 နီၤ. ခံဂၤတဂၤဃီန့ၣ်ဒီး ဆၣ်ပှဲၤစ့ မၤစၢၤဝဲဒၣ်ခံပီနီၤ. သၢဂၤတဂၤန့ၣ် နီမူ မၤစၢၤဝဲဒၣ်တပီ, လွံၢ်ဂၤတဂၤန့ၣ် မူခိၣ်ဖီ မၤစၢၤဝဲဒၣ် 150, ခဲလၢာ်ပာ်ဖှိၣ်လၢ dollar န့ၣ် ခွံပီနီၤ. ဒီးပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ Lakewood, Ohio ကီၢ်အမဲရကၤန့ၣ်လီၤ. စ့န့ၣ်နီၤ န့ၢ်ဝဲဒၣ်လၢစ့ယိၤန့ၣ် 255,650, 255,650 န့ၣ် အဝဲဒၣ် ပှၤတီခိၣ်ရိၣ်မဲမၢလီၤဃာ်ယၤဒ်အံၤ တဲဝဲဒၣ်မၢဟ့ၣ်လီၤဖုဘီကၠီၤဟဲနီၤ ဒီးအပှၤသ့ၣ်တဖၣ်ကသူပှ့ၤန့ၣ် 240,000, 240,000 တီတီ, မ့ၢ်ဘျီအိၣ်တ့ၢ်က့ၤ 1,650 န့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤနီၤ မ့ၢ်ဝဲဒၣ်ပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢ Lakewood, Ohio ကီၢ်အမဲရကၤ ဆှၢဃီၤဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီးနီၤ ဆူမဲာ်ညါတဒူၣ်န့ၣ် အံၤတဒူၣ်အံၤနီၤ ဝံသးစူၤ, အအံၤတဒူၣ်အံၤန့ၣ်ဒီး ကဲဝဲဒၣ် ပှၤလၢအကိးလီၤသးလၢမိဆိပျုၢ်နီၤ ဟဲပၢထီၣ်ကဒီးလံတၢ်တဒူၣ်အံၤနီၤ. အမံၤမ့ၢ်ကနၣ်တဘူၣ်ဘၣ် ဘၣ်ဆၣ်နာ်က့ မ့ၢ်ပှၤလၢအသးဂ့ၤနီၤ ဆှၢဃီၤတၢ်မၤစၢၤတစှၤဘျီလံဘၣ်နီၤ. တဝီညါအံၤနီၤ မိဆိပျုၢ်ဒီးအသကိးသ့ၣ်တဖၣ်နီၤ ပာ်ဖှိၣ်အသးလွံၢ်ဂၤယဲၢ်ဂၤ ဝံၤဘျီန့ၣ် တဲဝဲဒၣ်ဒီးအဂၤသ့ၣ်တဖၣ်တဂၤခံဂၤကဒီး အိၣ်ဝဲဒၣ်လၢ Omaha, Nebraska န့ၣ်လီၤ. နီၤ ဆှၢဃီၤဝဲဒၣ်စ့ 45,089 ဘး ဒီး 43 စတၢၣ်, 43 စတၢၣ်ခါဒ်လဲၣ်ထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ် 45,089 ဘးန့ၣ်လီၤ. နီၤ ဒီးစ့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲမၢလီၤဃာ်ယၤ တဲဝဲမၢမၤစၢၤဝဲဒၣ် သိၣ်ဒူလၢအသံဒီးအဘၣ်ဒိခဲလၢာ်ဃုဂၤန့ၣ် စ့လီၤလၢဝဲဒၣ် 375,005 နီၤ. စ့ 375,005 န့ၣ် ယနီၤဖးလီၤန့ၢ်အီၤဃုဂၤန့ၣ် န့ၢ်ဝဲဒၣ်တဂၤန့ၣ် 62,050, 62,050 ဝံၤဘျီန့ၣ်ဒီး စ့ဆူမဲာ်ညါတခါန့ၣ် မၢမၤစၢၤဝဲဒၣ်ပှၤလၢအလဲၤထုးစ့တဂၤန့ၣ်တမၢ, ဝံၤဘျီန့ၣ် မၢမၤစၢၤဝဲဒၣ်ဒူဒူဆၢတၢ်နုၢ်ထံပှ့ၤန့ၣ် ယဲၢ်ပီ, ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲ 15,089 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် Omaha မိဆိပျုၢ် ဒီးအတမူတကိးသ့ၣ်တဖၣ် ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီး အအံၤတဒူၣ်အံၤန့ၣ် အိၣ်ဝဲဒၣ်သၢဂၤ ဆှၢဃီၤဝဲဒၣ်တၢ်မၤစၢၤ တိခိၣ်တဂၤ ပကိးဝဲဒၣ်မံၤလၢ ဘံၣ်ဃ့မိၢ်နီၤ မၤစၢၤဝဲဒၣ် 450, ခံဂၤတဂၤန့ၣ် နီၢ်ဖိဆံး မၤစၢၤဝဲဒၣ်တပီ, သၢဂၤတဂၤန့ၣ် ဖျၢၣ်တလၢာ် မၤစၢၤဝဲဒၣ် 50 နီၤ. ခဲလၢာ်န့ၣ်ကဲဝဲဒၣ်စ့ဃုပီလၢအမဲရကၤစ့ နီၤ. ဒီးစ့သ့ၣ်တဖၣ်န့ၣ် န့ၢ်ဝဲဒၣ်လၢစ့ယိၤ 181,023 ဘးဒီး 48 စတၢၣ်, 48 စတၢၣ်ခါဒ်လဲၣ်ထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 181,023 ဘးတီတီန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲလၢတၢ်ဆှၢစ့မၢလီၤဃာ်ယၤဒ်အံၤ မၢဟ့ၣ်လီၤဝဲဒၣ်ဖုဘီကၠီၤဟဲန့ၣ် 100,000 နီၤ. ဝံၤဘျီန့ၣ် မၢမၤစၢၤဝဲဒၣ်သုးဖိလၢအဟ့ၣ်လီၤသးသမူတဂၤလၢအမံၤဝဲဒၣ်ကီၢ်လါဟ့န့ၣ် 50,000 နီၤ. ဝံၤဘျီန့ၣ် ဆူညါတခါန့ၣ် စ့အိၣ်တ့ၢ်က့ၤဝဲဒၣ် 31,023 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲပှၤလၢအမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဝ့ၢ်န့ၣ်လၢ Lincoln, Nebraska ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ ကဲဝဲဒၣ်အကတၢၢ်တဂၤနီၤ အအံၤတဒူၣ်အံၤ ဆှၢဃီၤဝဲဒၣ်စ့ပှၤကညီတဘျုးဂၤညါနီၤ ဒီးဆှၢဃီၤဝဲဒၣ် receipt န့ၣ် ခဲလၢာ်န့ၣ်ခံဘ့ၣ်နီၤ တိခိၣ်တဘ့ၣ်န့ၣ် ဆှၢဃီၤဝဲဒၣ်န့ၢ်ဝဲဒၣ်စ့ 356,031 ဘးဒီး 95 စတၢၣ်, 95 စတၢၣ်ခါန့ၣ် န့ၢ်ထီၣ်ဘးဝဲဒၣ်တဘးနီၤ အဃိန့ၣ် န့ၢ်ဝဲဒၣ်စ့ 356,032 ဘးန့ၣ်လီၤ. ဒီးခံဘ့ၣ်တဘ့ၣ်န့ၣ် 64,011 ဘးဒီးအစတၢၣ် 60, အစတၢၣ် 60 ခါန့ၣ် တန့ၢ်ဘၣ်ဘၣ်နီၤ န့ၢ်ဘၣ်ဝဲဒၣ်စ့ 64,011 ဘးန့ၣ်လီၤ. ဒီးပာ်ဖှိၣ် receipt ခံဘ့ၣ်န့ၣ် န့ၢ်ဝဲဒၣ်စ့ 76,043 ဘး 76,043 ဘးအံၤန့ၣ် ပှၤလၢအဃုကျိၣ်ဃုစ့ လၢတၢ်တဘျီညါန့ၣ် ပကိးဝဲဒၣ်မံၤလၢတံဖးဒိၣ်နီၤ အိၣ်ဝဲဒၣ် တၢ်လီၢ်လၢပှၤလၢအဆှၢဃီၤကျိၣ်စ့သ့ၣ်တဖၣ်အံၤန့ၣ် တၢ်လီၢ်န့ၣ် High Point နီၤ လၢ North Carolina ကီၢ်အမဲရကၤန့ၣ်လီၤ. ဒီးပှၤမံၤပှၤသၣ်လၢမၤစၢၤတၢ်သ့ၣ်တဖၣ်အိၣ်ဝဲဒၣ်ဒ်အံၤနီၤ တိခိၣ်တဂၤန့ၣ် ကိးဝဲဒၣ်မံၤလၢတံကျိၣ်ပၢ်နီၤ မၤစၢၤဝဲဒၣ် 50, ခံဂၤတဂၤန့ၣ် တံဟဲနံၣ်ပၢ် မၤစၢၤဝဲဒၣ် 50, သၢဂၤတဂၤန့ၣ်နီၤ မၠးစံၣ် မၤစၢၤဝဲဒၣ်တပီၢ် 20, လွံၢ်ဂၤတဂၤန့ၣ် တံအဲၣ်ဃံ မၤစၢၤဝဲခံပီၢ်, ဆူမဲာ်ညါတဂၤန့ၣ် လါမ့ၤဖီ မၤစၢၤဝဲဒၣ်တပီၢ်, ဃုဂၤတဂၤန့ၣ် ဖီအဲၣ်ခရံာ် မၤစၢၤဝဲသၢပီၢ်, နွံဂၤတဂၤန့ၣ် ဖးကီ မၤစၢၤဝဲဒၣ် 20, ဃိးဂၤတဂၤန့ၣ် ဘူၣ်ဂ့ၤ မၤစၢၤဝဲဒၣ် 50, ခွံဂၤတဂၤန့ၣ် တံဖိနိ မၤစၢၤဝဲဒၣ် 50, နီၣ်ဂံၢ် 10 န့ၣ် တံကဒိ မၤစၢၤဝဲဒၣ် 40, နီၣ်ဂံၢ် 11 န့ၣ် တံသးဝါ မၤစၢၤဝဲဒၣ် 30, နီၣ်ဂံၢ် 12 န့ၣ် တံနံၣ်သိ မၤစၢၤဝဲဒၣ် 50, နီၣ်ဂံၢ် 13 န့ၣ် ဟဲမူ မၤစၢၤဝဲဒၣ် 20, နီၣ်ဂံၢ် 14 န့ၣ် တံစွ့ၤဘူ မၤစၢၤဝဲဒၣ်တပီၢ်, နီၣ်ဂံၢ် 15 န့ၣ် သးသး မၤစၢၤဝဲဒၣ်တပီၢ်, နီၣ်ဂံၢ် 16 န့ၣ် ငဲၤငဲၤ မၤစၢၤဝဲဒၣ်တပီၢ်, နီၣ်ဂံၢ် 17 န့ၣ် လီၤအဲၣ် မၤစၢၤဝဲဒၣ်ခံပီၢ်, နီၣ်ဂံၢ် 18 န့ၣ် ဘၣ်ဆိၣ်ဂ့ၤမိၢ် မၤစၢၤဝဲ 40, နီၣ်ဂံၢ် 19 န့ၣ် တၢ်ပံၣ် မၤစၢၤဝဲဒၣ် 40, နီၣ်ဂံၢ် 20 န့ၣ် စိကမီၤမံၤပှၢ် မၤစၢၤဝဲဒၣ်ယဲၢ်ဘး, နီၣ်ဂံၢ် 21 န့ၣ် ဒါဂ့ၤ မၤစၢၤဝဲဒၣ် 50, နီၣ်ဂံၢ် 22 န့ၣ် ဖးကံလိ မၤစၢၤဝဲဒၣ်တပီၢ်, နီၣ်ဂံၢ် 23 န့ၣ် စီၤခုၣ်စိ မၤစၢၤဝဲဒၣ် 20, နီၣ်ဂံၢ် 24 န့ၣ် ခ့ၣ်စါဝ့ မၤစၢၤဝဲဒၣ်တပီၢ်, နီၣ်ဂံၢ် 25 န့ၣ် လၤကပီၤပၢ်, လၤကပီၤပၢ်န့ၣ် မၤစၢၤဝဲဒၣ်တပီၢ် 50, နီၣ်ဂံၢ် 26 န့ၣ် ပၢၣ်ပၢၣ် မၤစၢၤဝဲဒၣ်သၢပီၢ်, နီၣ်ဂံၢ် 27 န့ၣ် တံပူနီ မၤစၢၤဝဲဒၣ် 50, နီၣ်ဂံၢ် 28 န့ၣ် နိအၤ မၤစၢၤဝဲဒၣ်ခံပီၢ်, 29 အကတၢၢ်တဂၤန့ၣ် တံဖးဒိၣ် မၤစၢၤဝဲဒၣ် ယဲၢ်ပီၢ် 51 ဘးနီၤ, ခဲလၢာ်န့ၣ်ကဲဝဲဒၣ်က့ 3196 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး တံဖးဒိၣ်မၢလီၤဃာ်ယၤဒ်အံၤ တဲဝဲဒၣ် တိခိၣ်တခါန့ၣ်ဒီး မၢဟ့ၣ်လီၤဝဲဒၣ် ပှၤသုးဖိ မၤစၢၤဝဲဒၣ်သုးဖိလၢအဟ့ၣ်လီၤအသးသမူသၢဂၤန့ၣ် ခဲလၢာ်န့ၣ် 105,000 သုးဖိလၢအထီၣ်ဝဲဒၣ် သီၣ်လဲၤထၣ်တၢ်ဒုးန့ၣ် 105,000 အခီပညီလီၤန့ၢ်ဝဲဒၣ်တဂၤန့ၣ် 5,000, တဂၤန့ၣ် 5,000, သၢဂၤန့ၣ် 105,000, ဝံၤဘျီဆူမဲာ်ညါတခါန့ၣ် သုးဖိလၢအဘၣ်ဒိသၢဂၤ သီၣ်လဲၤထၣ်တၢ်ဒုး 105,000 စ့ၢ်ကီး န့ၢ်ဝဲဒၣ်တဂၤ 5,000 စ့ၢ်ကီးနီၤ. ဆူမဲာ်ညါတခါန့ၣ် ဟ့ၣ်လီၤဝဲဒၣ်ဖုဘီကၠီၤဟဲန့ၣ် 30,000, 30,000 တီတီဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤဝဲဒၣ်သုးက့ယဲၢ်သုးဖိသ့ၣ်တဖၣ်အကသူပှ့ၤန့ၣ် 30,001, 30,001 ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 50,043 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တံဖးဒိၣ် ဒီးအဖိဒိၣ်ကၢ်လံၤဒီးအတမူတကိးသ့ၣ်တဖၣ် အိၣ်ဝဲဒၣ်လၢ High Point, North Carolina ကီၢ်အမဲရကၤန့ၣ်လီၤ. စံးဘျုးစံးဖှိၣ်ဘၣ်သုဝဲသ့ၣ်တဖၣ်ဒိၣ်မးန့ၣ်လီၤ. တၢ်ဘျုးလီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်လၢတဂီၤညါအံၤ အနီၢ်ကီၢ်န့ၣ်အိၣ်ဒံး ခံဂၤဒံးနီၤ လၢပှၤဆှၢဃီၤဝဲဒၣ်လၢ အဝဲ Western Union န့ၣ် ဖဲမဟါတနံၤဒီးယတသ့ၣ်ညါဘၣ်နီၤ ကဲဝဲဒၣ် ယိၤအ holiday မဟါတနံၤဒီးတနံၤညါအံၤတနံၤကဒီး အဃိသတးန့ၣ်ဒီး အဝဲဒၣ်စ့လၢပှၤဆှၢဝဲဒၣ် လၢ Western Union န့ၣ် လဲၤထုးထီၣ်တန့ၢ်ဒံးဘၣ်နီၤ ခီဖျိလၢ bank န့ၣ် တအိးထီၣ်ဒံးဘၣ်. အဃိသတးန့ၣ်ဒီး ကဘၣ်လဲၤထုးထီၣ်က့ၤဝဲဒၣ်လၢမုၢ်သၢနံၤ မုၢ်သၢနံၤန့ၣ် ယတချုးဘၣ်နီၤ ယကဘၣ်လဲၤထုးထီၣ်က့ၤဝဲဒၣ် လၢမုၢ်လွံၢ်နံၤန့ၣ်လီၤ. အဃိသတးန့ၣ် တနံၤညါအံၤမ့ၢ်ဂ့ၤ ဒီးစ့လၢလဲၤထုးထီၣ်တန့ၢ်ဒံးဘၣ် ဖဲမဟါသ့ၣ်တဖၣ်မ့ၢ်ဂ့ၤန့ၣ် အိၣ်ခိးဆိပာ်စၢၤ ယကလဲၤထုးထီၣ်က့ၤလၢမုၢ်လွံၢ်နံၤခဲလၢာ်လီၤ. ဘိးဘၣ်သ့ၣ်ညါဆိပာ်စၢၤ တမူတကိးသ့ၣ်တဖၣ် ခဲကီးသုကဆိကမိၣ်ဘၣ်ဖုးတမံၤမံၤဧါ ခဲကီးကတဲပှၤတဂၤဒီးဆှၢဃီၤစ့လံ တထံၣ်တၢ်ပၢၢ်ထီၣ်နီတမံၤ ယတဲဆိပာ်စၢၤသုလီၤ လၢကလဲၤထုးထီၣ်စ့လၢမုၢ်လွံၢ်နံၤန့ၣ်လီၤ. မ့မ့ၢ်လၢမဟါတနံၤလၢလဲၤထုးထီၣ်န့ၢ်န့ၣ်ဒီး အဝဲဒၣ်လဲၤထုးထီၣ်ဝဲဒၣ်လၢ Robinson လၢ Robinson အဝဲလၢ ပဒိၣ် bank တဖျၢၣ်အပူၤ အဃိသတးဒီးလၢပဒိၣ် bank တဖျၢၣ်အပူၤန့ၣ် လဲၤထုးထီၣ်လၢ Western Union တန့ၢ်ဘၣ် ထုးထီၣ်သ့ဒၣ်တၢ်ထဲလၢ MoneyGram ဒီး RIA ထဲခံခါလီၤနီၤ. မ့မ့ၢ်လၢ Western Union န့ၣ် ကဘၣ်လဲၤထုးထီၣ်က့ၤဝဲဒၣ်လၢမုၢ်လွံၢ်နံၤန့ၣ်လီၤ. ဘိးဘၣ်သ့ၣ်ညါ တမူတကိးသ့ၣ်တဖၣ်ဒ်အံၤန့ၣ်လီၤ. ဒီးစံးဘျုးစံးဖှိၣ်ဘၣ်သုကိးဂၤ ဒီးလၢသုဆှၢဃီၤတၢ်မၤစၢၤသ့ၣ်တဖၣ်န့ၣ်လီၤ. တဂီၤညါအံၤ ပာ်ဖျါဒုးသ့ၣ်ညါဆိပာ်စၢၤတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.